နၤလၢအဂ့ၤ, နၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်ပှၤလၢကွၢ်ယတၢ်ကစီၣ်ခဲလၢာ် ဒီပုၢ်ဝဲၢ်သ့ၣ်တနၤညါအံၤ ဝံသးစူၤ, ယအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ ช่องเจ็ดสี အဝဲအံၤကဲဝဲဒၣ် ပှၤလၢအမၢလီၤတၢ်လၢ online ပူၤ, လီၤဆီဒၣ်တၢ်ကသံၣ်မၤသူခိၣ်သူသ့ၣ်တဖၣ်, ဒီးပှၤတဂၤန့ၣ်ဒီး မၢလီၤဝဲဒၣ်ဝံၤဘျီ သူဝဲဒၣ်ဒ် အခိၣ်နၢ်ဃံဒၢဖံထီၣ်ပှဲၤထး, ကဲ တၢ်ကစီၣ်တခါအံၤန့ၣ်ဒီး ကွဲးလီၤဝဲဒၣ်အခိၣ်တီ တဲဝဲဒၣ် ฝากเป็นอุทาหรณ์ หัวเป็นหนองแพ้รุนแรง น้ำยาย้อมผมจากออนไลน์ တၢ်ကစီၣ်န့ၣ် ကွဲးလီၤဝဲဒၣ်အခိၣ်တီ ကကန့ၣ် တဲဝဲဒၣ် ဒုးကဲထီၣ်ဝဲဒၣ်တၢ်မၤလိ, ပှၤပိာ်ခွါတဂၤမၢလီၤဝဲဒၣ်ကသံၣ်ဖူသူခိၣ်လၢ online အပူၤ တဲဝဲ, သူဝဲဒၣ်ဝံၤဘျီန့ၣ် မုၢ်ဝါထီၣ်တ့ၢ်န့ၣ် ခိၣ်တဖျၢၣ်န့ၣ် လိၣ်တဲာ်လွဲၢ်ဒၢဖံထီၣ်ပှဲၤပှဲၤကလာ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 13 5 2026 ဖဲမုၢ်ဟါလီၤ 5 နၣ်ရံၣ် 33 ပနံးန့ၣ်လီၤ. ကသံၣ်ဖူသူခိၣ်ဒုး ယဲယသူက့ၤ တၢ်မ့ၢ်တၢ်ဃီန့ၣ်ဒီး ကိးညါလၢ ယခိၣ်တဒၢဖံနီတဘျီက့ဘၣ်, ခိၣ်မ့ၢ်ဒၢဖံတကမၣ်ကၠီ ပှၤဖးဝဲမၢလီၤဝဲဒၣ်မ့ၢ် အ brand မတၤဒ်လဲၣ်ခီန့ၣ်ဒီး တကွဲးဝဲဒၣ်အမံၤအသၣ်ဘၣ်. တၢ်လၢ brand ကခါအံၤခီန့ၣ် တရူးအကသံၣ်ဖူသူခိၣ်ဃီပၢၢ်ထီၣ်ရၤဘၣ်, ပၢၢ်ထီၣ်ရၤဘၣ်. အဃိသတးဒီးန့ၣ် ယဆိကမိၣ်တၢ် မ့ၢ်သူဝဲဒၣ်ကသံၣ်ကပၢ်မတၤဒ်လဲၣ်ခီ ပတဲတဘၣ်ဘၣ်. ပှၤသူအပတီၢ်တုၤလၢပှၤခိၣ်ဒၢဖံယါဘျီ တၢ်ဟးတၢ်လီၤပျံၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲပှၤသူ Facebook တဂၤ အမံၤဝဲဒၣ်လၢ ဝ့ၢ် ข้าวต้มปลาซิ่ง ราชบุรี အဝဲ post လီၤဝဲဒၣ် တၢ်ဂ့ၢ်တၢ်ကျိၤဘၣ်ဃးဒီး အဝဲကသံၣ်ဖူသူခိၣ်တခါ လၢသူဝဲဒၣ်ဝံၤဘျီန့ၣ်ဒီး တဲဝဲဒၣ်လၢပှၤ တၢ်ဘၣ်ဒိအီၤဖးန့ၣ် အဃိသတးဒီးခီဖျိလၢအတၢ်ဖိးလီၤဟ့ၣ်ပလီၢ်တဘျီညါအံၤန့ၣ်ဒီး ပှၤလဲၤနုာ်လီၤပာ်ဖျါထီၣ်တၢ်ထံၣ် ဒီဒူၣ်ဒီထၢညါန့ၣ်လီၤ. တၢ်ကစီၣ်ကွဲးဝဲဒၣ် တဲဝဲဖဲ 13 သီ 5 2026 ပှၤမံၤလၢ พิชิต แซ่ตั้น တဂၤ အသးအိၣ်ဝဲဒၣ် 44 နံၣ် ကဲဝဲဒၣ်တၢ်အီၣ်ဆဲတဖျၢၣ် အမံၤလၢ ร้านขายข้าวต้มปลา အဝံသးစူၤ ကဲဝဲဒၣ်ပှၤဆါမ့ၤချီ တဖျၢၣ်လၢ ราชบุรี အပူၤ, ဒီးတၢ်ဂီၤန့ၣ် အဝဲဖိးလီၤဝဲဒၣ်ဘိၣ်ဘံဝဲဒၣ် အခိၣ်သၣ်ဃံဒီးတၢ်ကံးညာ်ဝါန့ၣ် ဒီတဖျၢၣ်ညါ, ဟဲသးခီဖျိလၢတဲဝဲဒၣ်အခိၣ်သၣ်ဃံန့ၣ် အတၢ်ဒၢဖံဘျီဒီး အတၢ်ယဝၤလီၤဝဲထီဘိတဘိယူၢ်ဃီန့ၣ်လီၤ. အဝဲကွဲးဝဲ အဝဲတၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါကကအံၤ พิชิต ပှၤလၢအသူကသံၣ်ဖူသူခိၣ်ဒီးတဖိးလီၤအသးဘၣ်တဂၤအံၤန့ၣ် တဲဝဲ သးလဲၤနုာ်လီၤကွၢ်လၢ TikTok ပှၤဆါကသံၣ်ဖူသူခိၣ်တဂၤ တဲဝဲဒၣ်လၢကသံၣ်န့ၣ် တ့ဝဲဒၣ်လၢ natural လၢ ธรรมชาติ ယိၤကိးဝဲဒၣ်. အဃိသတးဒီးန့ၣ်ဒီး သးကွၢ်အပှ့ၤဒီး တမ့ၢ်အပှ့ၤဒိၣ်က့ဘၣ်. အဃိန့ၣ်ဒီး သးမၢလီၤပၠးကွၢ်ဖဲလါထီၣ် 9 သီ ဖဲအပူၤကွံာ်အံၤန့ၣ် သးပှ့ၤဝံၤဘျီန့ၣ်ဒီး အတၢ်ဟဲဝံၤဘျီန့ၣ် သးသူဝဲဒၣ်န့ၣ် သးသူဒီးတဲဝဲသး ပုၢ်ဝဲဒၣ်သးခိၣ်န့ၣ်ဒီး 5 ပနံးဝံၤဘျီန့ၣ် သးသ့ဃၢၤကွံာ်အီၤ သးတဖူဒီဖျၢၣ်ဒီးစိၤဘၣ် တဲသးမၤဖဲသးနၢ်ပၢ်ထံးဖဲအဝါထီၣ် ဘၣ်ခိၣ်ဘၣ်ဒါသ့ၣ်တဖၣ်န့ၣ် ဝံၤဘျီန့ၣ်ဒီး မုၢ်နၤခီဒီးသးမံန့ၣ် ဂဲၤဆၢထၢၣ်ဂီၤခီတအံၤတကလဲၣ်နၤ တဲဝဲဒၣ်သးမဲာ်တဘ့ၣ်အတၢ်ညိးထီၣ်ညီ မဲာ်တီးတုၤလၢဒီး မဲာ်တီးတုၤန့ၣ်တတဲဘၣ် တဲဝဲဒၣ်မ့ၢ်မတၤဒုးအလီၤတကလဲၣ်လၢ နပူၤကွၢ်ဒီးအံၤ သံသူၣ်ဧၢ တဲဝဲတၢ်ဒၢဖံဧၢ ပှၤတဂၤ ယွၤလီၤဝဲဒၣ်တ့ၢ်သးလဲၤကွၢ်လၢမဲာ်ကလၤဘူးဧၢ ဖယါသးအံၤ တဲဝဲဒၣ် သးမဲာ်တဘ့ၣ်န့ၣ် အတၢ်ထီၣ်ဂီၤန့ၣ်တကးဒံးဘၣ် တၢ်ဒၢဖံသ့ၣ်တဖၣ်န့ၣ် ယွၤလီၤကဒီးဝဲဒၣ်လၢသးခိၣ်လိၤလၢသးဖူ အဝဲကသံၣ်ဖူသူခိၣ်လီၢ်သ့ၣ်တဖၣ်န့ၣ် အပှၤ တပျၢ်ညါန့ၣ်ဒီး သးဘၣ်ကရီလဲၤဃုအီၣ်ဝဲဒၣ်ကသံၣ်ကပၢ်မနုၤမတၤန့ၣ် သးဖူ သးပုၢ်ကွံာ်ဝဲသးခိၣ် လၢပှၤဖိသၣ်အကသံၣ်ပုၢ်ခိၣ်သ့ၣ်တဖၣ် တလီၤမၢ်ဒံးဘၣ်နၤ တဲဝဲဒၣ်သးအိၣ်တၢ်န့ၣ် တသီခံသီညါတဘၣ်ဂီၢ်ထီၣ်ဒံးဘၣ်. အဃိန့ၣ်ဒီး သးဘၣ်လဲၤအိၣ်ဝဲဒၣ်ကသံၣ်သရၣ်န့ၣ် ဒ်သိးဒီး သးဘၣ်သးသ့ၣ်ညါထံၣ်မ့ၢ်သး တဘၣ်လီၤသးဘၣ်လၢဖဲလဲၣ်တကွဲးလဲၣ်ကကန့ၣ်မး ကသံၣ်သရၣ်တဲဝဲဒၣ် แต่ไม่สามารถเขียนให้ได้ เพราะไม่รู้ว่าแพ้สารอะไร รู้แต่ว่าแพ้อย่างรุนแรง ဒီးကသံၣ်သရၣ်ကထုးထီၣ်န့ၢ်အီၤလံာ်အုၣ်သးန့ၣ် ထုးထီၣ်ဝဲတန့ၢ်ဘၣ် တဲဝဲဘၣ်မနုၤအဃိသတးလဲၣ်လၢ ကသံၣ်ဖူသူခိၣ်အကပၤန့ၣ် တကွဲးလီၤဃာ်ဝဲဒၣ်ဘၣ်မ့ၢ် အဆွံလီၤဝဲဒၣ်ကသံၣ်ကပၢ်ဖဲလဲၣ်တမျိုးလဲၣ်. အနီၢ်ကီၢ်န့ၣ်ဒုး ကသံၣ်သရၣ်ကကွဲးန့ၢ်နၤန့ၣ် ကသ့ၣ်ညါဝဲဒၣ်မ့ၢ်အီၤ ပှၤဝဲအံၤန့ၣ် အတဘၣ်လီၤဒီး ခ့မံလၢတၢ်တခါအံၤဘၣ် တၢ်တခါအံၤဘၣ် တၢ်ကွဲးလီၤတၢ်နီတမံၤဘျီ ကွဲးန့ၢ်နၤတသ့တဲဝဲဒၣ်. ကွၢ်ကးလၢကၠီ, ဘၣ်ဆၣ်နာ်က့ဒုးသ့ၣ်ညါဒုးသ့ၣ်ညါလံ လၢအတဘၣ်လီၤဒီးကသံၣ်ဖုခိၣ် ဝဲကသံၣ်ဖုသူခိၣ်တခါအံၤဘၣ်. ဝံၤဘျီန့ၣ်ဒီး တဲဝဲဒၣ်လၢ ซึ่งตนก็ไม่รู้ เพราะที่ซองยาไม่มีภาษาไทยเลย ဒီးသးဝဲနာ်က့သးသ့ၣ်ညါက့ဘၣ်, လၢကသံၣ်ဖုသူခိၣ်ကပၤန့ၣ် လံာ်မဲာ်ဖျၢၣ်ယိၤတဖျၢၣ်မးတအိၣ်ဘၣ် တဲဝဲဒၣ်. အဃိသတးဒီးန့ၣ်ဒီး သးတၢၣ်ပီၣ်လိာ်သးဒီးသးတကိး ဝံၤဘျီန့ၣ်ဒီး သးတကိးတဲသးဟ့, ပှၤတဂၤဧၢ နဘၣ်လဲၤဒုးသ့ၣ်ညါ ဆူၣ်ချ့ဝဲၤကျိၤ ဝံၤဘျီန့ၣ်ဒီး မၢအဃုကွၢ်န့ၢ်နၤတထံၣ်, မ့ၢ်ကသံၣ်ဖုခိၣ်တခါအံၤ အသူခ့မံမတၤဒ်လဲၣ် တၢ်လၢယိၤပှၤဘၣ်မူဘၣ်ဒါန့ၣ် အသူဝဲအအိၣ်ဒီးအ lab မး လၢမၤကွၢ်ဝဲဒၣ် တၢ်စုၣ်တၢ်ပျၢ်လၢအဟဲလၢခ့မံဖဲလဲၣ်မျိုးလဲၣ်, ဒီးတခါဒံးက့ၤ သ့ၣ်ညါဘၣ်လၢတဲဝဲ ကသံၣ်ဖုသူခိၣ်တခါအံၤန့ၣ် တခီဖျိဘၣ်ယိၤအ อย. တဟ့ၣ်ဝဲဒၣ်တၢ်ပျဲဘၣ် တဲဝဲဒၣ်. အဃိသတးဒီးန့ၣ်ဒီး အပတီၢ်တုၤလၢသးဘၣ်လဲၤမၤနီၣ်ဃာ်လၢပၢၤကီၢ်ရူၢ် ဘၣ်ဃးဒီးကသံၣ်ဖုသူခိၣ်အ brand တခါအံၤ ကဲထီၣ်တၢ်စုၣ်တၢ်ပျၢ် သးဘၣ်လဲၤမၤနီၣ်မၤဃါလၢပၢၤကီၢ်ရူၢ်န့ၣ် တဲဝဲဒၣ်. ဝံၤဘျီန့ၣ်ဒီး သးဆဲးကျိးကဒါက့ၤ page လၢ သးပှ့ၤကသံၣ်ဖုသူခိၣ်အံၤန့ၣ်အအိၣ်, ဝံၤဘျီန့ၣ်ဒီး အဝဲသနာ်က့တဲဝဲဒၣ် ที่ขายก็บอกว่าน่าจะแพ้ อาการน่าจะเป็นแค่แพ้ อาการแพ้ทั่วไป ให้ไปซื้อยามากิน တၢ်ကးလၢ page လၢသးမၢလီၤပှ့ၤတၢ်ဂၤတၢ်တကျၢၤက့ၤဘၣ် အတၢ်တဲဘၣ်ဒီး အတဘၣ်လီၤတီၤဒီးနၤဘၣ်လီၤ နဘၣ်လဲၤပှ့ၤအီၣ်ကသံၣ်လီၤ တဲဝဲဒၣ်. ซึ่งตนก็ส่งรูปไปให้ดูว่าแพ้มาก ทางเพจก็เงียบไป သးဆှၢဒုးကွၢ်အီၤတၢ်ဂီၤက့ၤလၢ ဟ့ၣ် နကသံၣ်ဖုသူခိၣ်ခါအံၤ အတဘၣ်လီၤတီၤဒီးပှၤကူဖိပှၤကညီဖိအခိၣ်ဘ့ၣ်ဘၣ်အီၤ, ဒီးအတၢ်ကွၢ်လီၤသးဂီၤဘျီဒီး တၢ်တသီၣ်တၢ်တသဲနီတမံၤဘၣ်. အဃိသတးဒီးန့ၣ်ဒီး သးဖိးလီၤကကအံၤန့ၣ် ဒ်သိးဒီး သးဒုးကဲထီၣ်ဝဲဒၣ်တၢ်ဟ့ၣ်ပလီၢ် လၢ သုမၢလီၤတၢ်လၢ online ပူၤန့ၣ် သုကဘၣ်ပလီၢ်သးတစဲးဖိ လီၤဆီဒၣ်တၢ် တဲဝဲဒၣ်တၢ်လၢအဟဲလၢ natural natural ธรรมชาติ သ့ၣ်တဖၣ်အံၤန့ၣ် သုတဘၣ်နာ်အီၤတဂ့ၤ တၢ်ဝဲတမ့ၢ် ธรรมชาติ ဘၣ်. အဃိသတးဒီးန့ၣ်ဒီး ကွၢ်ထံ ဆိပာ်စၢၤ မ့ၢ်လီၤတံၢ်လီၤဆဲးဝံၤမး order လီၤ တဲဝဲဒၣ်ကကန့ၣ်. ဝံၤဘျီန့ၣ်ဒီး ကွဲးက့ၤဝဲဒၣ်လၢအကတၢၢ် ซึ่งตนนั้นเคยใช้ครั้งแรก ยอมรับว่าไม่มีความรู้เรื่องเหล่านี้เลย โชคดีที่น้ำยาไม่ได้เข้าตา เพราะขนาดน้ำยาหยดไปโดนที่ขายังเป็นแผลไหม้ หากเข้าตาคงบอดไปแล้ว လီၤပျံၤဒိၣ်လံ ပှၤတၢ်တခါအံၤ အဝဲတဲဝဲဒၣ်ကကအံၤ သးပှ့ၤသူတၢ်တခါန့ၣ်ဒုး အတိခိၣ်ကတၢၢ်တဘျီက့ၤလီၤ. ဒီးသးတဲညီလိၤလိၤလၢသးတနၢ်ပၢၢ် ဘၣ်ဃးဒီးကသံၣ်တခါအံၤ အဂ့ၢ်အကျိၤဘၣ် ကိးညါတဲဝဲအတၢ်တနုာ်သးမဲာ်ချံဘၣ်. ဘၣ်မနုၤအဃိသတးလဲၣ် တဲဝဲဖဲသးဖူသူထီၣ်အခါန့ၣ် အတၢ်လီၤကၠီၤဘၣ်သးခီၣ် သးခီၣ်ပူၤလီၢ်ထီၣ်ညီဒီး တဲဝဲဒၣ် မ့ၢ်ဝဲနုာ်ဖဲလၢမဲာ်ချံပူၤဒုး မဲာ်ချံပူၤဒုး ပၢသံယံာ်ထးလံ တဲဝဲဒၣ်ကကန့ၣ်န့ၣ် တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. ဒီးပှၤတဂၤတၢ်တခါတၢ်လီၤပျံၤ ပှၤကညီမၤသးလၢ ဒိၣ်ပိာ်ခွါတၢ်ခိၣ်မ့ၢ်ဝါထီၣ်တနီၤနီၤန့ၣ်ဒီး အဝဲတူၢ်လိာ်ဝဲဒၣ်တန့ၢ်ဘၣ်အဃိ ကဘၣ်မၤသူတၢ်တခါန့ၣ် လၢတနၤလၢတယၤလီၤ. အဃိသတးဒီးန့ၣ်ဒီး တဲတဘၣ်ဘၣ် ပတဲလီၤညီသးမး brand လၢသုသူဘၣ်အီၤလၢအပူၤခံလၢညါလၢညါသ့ၣ်တဖၣ်န့ၣ်ဒီး မ့ၢ်တကဲထီၣ်တၢ်ကီတၢ်ခဲဘၣ်ဒီး ပှ့ၤသူအီၤတၢ်တခါန့ၣ်ဝံၤလီၤ. သုတဘၣ်ဆီတလဲဝ့ၢ်ဆီတလဲဝီၤအါအါလၢကဲဆီတဂ့ၤ, ဆီတလဲဝ့ၢ်ဆီတလဲဝီၤကဲအီၤလဲၤတိဖုလၢဒ်သိးဒီးတၢ်တဂၤ နဖူထီၣ်နခိၣ်တီၢ်ယုၢ်လၢဒ်အီၤန့ၣ် ပာ်သးလၢ ကးဆဲးသးလၢမုၣ်ကနီၤမယါ ခိၣ်သၣ်ဃံဒီဖံဒီဖျၢၣ်ဒီး နဟးက့ၤလၢမုၣ်ကနီၤမယါဘူၣ်လၢဝဲလဲၣ်, ဟးဂီၤဘၣ်ဆွါခိၣ်ဒီဖံ, ဟးဟးလၢဆွါခိၣ်ဒီဖံဒီး အတဲဘၣ်ယၤတဂ့ၤ, အဝဲန့ၣ် နဘၣ်ကစံၣ်လၢဖျဲၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.